တဲဝဲလၢအဂ့ၤန့ၣ်လၢအဂ့ၤ လၢအဂ့ၤ ဒီပုၢ်ဝဲၢ်ခဲလၢာ်, တနံၤညါဒ်န့ၣ် ယအဲၣ်ဒိးတဲဒုးသ့ၣ်ညါသုတၢ်ကစီၣ်ဖိတယုၢ်ဖိမ့ၢ်နီၤ, တၢ်ကစီၣ်တခါန့ၣ် ဘၣ်ဃးလၢကရ့ၣ်နံၤတကပၤမ့ၢ်နီၤ, အဝဲဒၣ်တၢ်ဒုးတၢ်ယၤဆီတလဲသးနီၤ, ဒ်ပှၤအါဂၤဒုးကသ့ၣ်ညါထွဲဝဲလီၤ. နာ်က့ဒုးတၢ်ကစီၣ်တခါဒ်န့ၣ် တၢ်ကွဲးအီၤလၢပယီၤကျိာ်ဒီး အဝဲဒၣ် ပက့ၤကွဲးကျိာ်ကထံအီၤလၢပှၤကညီကျိာ်မ့ၢ်နီၤ, တၢ်ဂ့ၢ်တခါဘၣ်ဃးလၢ BGF လၢအမ့ၢ်ဝဲဒၣ်လၢကရ့ၣ်နံၤတကပၤန့ၣ်, အဝဲသ့ၣ်ကဲဝဲဒၣ်သုးကီၢ်ဆၢဒိၣ်လၢ 1924 လံ. နာ်က့ဒ်န့ၣ် ပသ့ၣ်ညါဘၣ်ဒၣ်လၢတၢ်တဘျီညါဒ်န့ၣ် အဝဲသ့ၣ်စးထီၣ်ဒုးဝဲဒၣ် ပယီၤသုးမီၤစိရိၤလၢအသံလိၣ်သံလၢအဝဲဒၣ်ကီၢ်ပယီၤတဘ့ၣ်အပူၤမ့ၢ်နီၤ, ဒီးပသးခုဒိၣ်မးနီၤ, အဝဲဒၣ်ကလုာ်ဒူၣ်ဖိသ့ၣ်တဖၣ် က့ၤပာ်ဖှိၣ်လိာ်သးဒီး အဝဲဒၣ်ကဲထီၣ်တဲဝဲသုးအကရၢမိၢ်ပှၢ်မ့ၢ်နီၤ, အကရၢမိၢ်ပှၢ်လၢကရ့ၣ်နံၤတကပၤအဃိန့ၣ် ပသးခုဒိၣ်မးလၢအဝဲသ့ၣ် ဂဲၤဆၢထၢၣ်သကိးဒီးမၤသကိးတၢ်ဂ့ၤဒိၣ်မးနီၤ. တၢ်ဒ်န့ၣ် ယဆိကမိၣ်န့ၣ် BGF န့ၣ်တကပၤဒီး ကဘၣ်မ့ၢ်ဝဲဒၣ်သုးရ့ၣ် 1004 မ့ၢ်နီၤ, သုးရ့ၣ် 1004 န့ၣ် အဝဲဒၣ် က့ၤခးလိာ်သးလၢဒုၣ်ဒါ လၢကရ့ၣ်နံၤတကပၤန့ၣ်လီၤ. သနာ်က့ ပမ့ၢ်က့ၤကွၢ်တကပၤဒီး လၢပပှၤကလုာ်လၢကညီဖိတကပၤဒ်န့ၣ် ပမ့ၢ်ဘၣ်ကွၢ်ဒၣ်လၢ ဝဲဒၣ် BGF လၢကညီကီၢ်စဲၣ် ခဲဒုးတၢ်တသီၣ်တသဲနီတမံၤဘၣ်. သနာ်က့ ယနၢ်ပၢၢ်တခါလၢအဝဲသ့ၣ်ဒုးကဟူး ကဂဲၤဆၢထၢၣ်ဒူဒူနီၤ, ကဲသးဒီးကရ့ၣ်နံၤ BGF သ့ၣ်တဖၣ်လၢကက့ၤ ခီဆၢက့ၤဝဲဒုၣ်ဒါသ့ၣ်တဖၣ်အဂီၢ်ဒီး ယဆိကမိၣ်ဒီး မၤဝဲတညီဘၣ်, မၤဝဲတဘူၣ်ဘၣ်. ဘၣ်မနုၤအဃိလဲၣ်န့ၣ် ပသ့ၣ်ညါဒၣ်လၢ ဝဲဒၣ် BGF လၢကညီကီၢ်စဲၣ်တကပၤဒ်န့ၣ် ဘၣ်ဃးလၢတၢ်ဒိးသန့ၤအသးလၢတရူးအိၣ်စ့ၢ်ကီးနီၤ, တမ့ၢ်ထဲလၢဒိးသန့ၤအသးလၢပယီၤသုးတခါဘၣ်, ဒီးအဝဲသ့ၣ်ဒိးသန့ၤအသးဒီး အဝဲဒၣ်တရူးနီၤ လၢအမၤဝဲဒၣ် mafia သ့ၣ်တဖၣ် လၢအဒုး အဝဲဒၣ်ဒုးအိၣ်ထီၣ်ဝဲဒၣ် တၢ်တၤကျိၣ်တၤစ့အလီၢ်မ့ၢ်ဂ့ၤနီၤ, တၢ်ဆါအီၣ်ပိာ်မုၣ်ပိာ်မၢၤအလီၢ်မ့ၢ်ဂ့ၤ တၢ်ဆါဝဲဒၣ် အဝဲဒၣ်ကသံၣ်ကသီပံၤသ့ၣ်တဖၣ်နီၤ လၢကညီကီၢ်စဲၣ်အပူၤန့ၣ် တၢ်တခါဒီးမ့ၢ်တၢ်လၢအလီၤတံၢ်လီၤ. ဒီးအတလွဲနီတစဲးဘၣ်. အဃိန့ၣ် ဒီးဒ်ပှၤဂဲၤဆၢထၢၣ်ဝဲအသိးဒီး ယဆိကမိၣ်လၢအဝဲသ့ၣ်ဒီးတဂဲၤဆၢထၢၣ်ဘၣ်. အဝဲလီၤမ့ၢ်ကွၢ်ဒၣ်လၢ အဝဲဒၣ်တၢ်ဟဲနုာ်လၢ BGF လၢကညီကီၢ်စဲၣ်တကပၤဒီးဖးအါညါဖိညါ ဒီးအသုးနီၣ်ဂံၢ်အီၤဒုးအါအဃိန့ၣ် ယဆိကမိၣ်လၢအဝဲသ့ၣ်နာ်ကပာ်ကဖၢလၢသးလၢအမ့ၢ်ဝဲဒၣ်သုးမုၢ်ဒိၣ်လၢအဒိၣ်တဖုစ့ၢ်ကီးလီၤ. အဃိန့ၣ် တမ့ၢ်လၢကဒိကနၣ်ဝဲဒၣ်တၢ်ကလုၢ်နီတခါဘၣ်, ဒီးကဂဲၤဆၢထၢၣ်လိၤလိၤဒ်သိးဒီးအဝဲသ့ၣ်နီၢ်ကစၢ်အတၢ်ပၢလီၤသးဒၣ်ဝဲန့ၣ်လီၤ. အဃိန့ၣ် နာ်က့ဒီး ဘၣ်ဃးလၢ BGF လၢကညီကီၢ်စဲၣ်တကပၤဒီးကဒုးဝဲဒၣ်ဒုၣ်ဒါဒီး ယတနာ်ဘၣ်မ့ၢ်နီၤ. သနာ်က့ကကွၢ်လိဝဲဒၣ် ကရ့ၣ်နံၤ BGF သ့ၣ်တဖၣ်အဂီၢ်ဒီး တမ့ၢ်တၢ်ညီစ့ၢ်ကီးဘၣ်. ဘၣ်မနုၤလဲၣ်န့ၣ် အဝဲသ့ၣ်အဒိၣ်န့ၣ် လၢမံၤစရီပူၤလၢဟီၣ်ခိၣ်ဒီတဖျၢၣ်သ့ၣ်တဖၣ်နီၤ အမံၤဒိၣ်ပာ်စၢၤလံ လၢကဟဲက့ၤဒုးဒုၣ်ဒါအဂီၢ်ဒီး ဆိကမိၣ်ဒီး တမ့ၢ်လၢအတၢ်ဆိကမိၣ်ပူၤတအိၣ်ဘၣ်မ့ၢ်နီၤ. ဘၣ်မနုၤလဲၣ်န့ၣ် နမ့ၢ်ပှၤတဂၤလၢအဖှီၣ်ဒီးအကဲဒိၣ် အဖှီၣ်ဒီးအကဲဒိၣ်အဃိန့ၣ် နကဟဲက့ၤကဒါလၢတၢ်ဖှီၣ်အလီၢ်ဒီးနမၤတကဲဘၣ်. နက့ၤဒုးထီဒါဒုၣ်ဒါဒီး နကဘၣ်တူၢ်ကဒါက့ၤတၢ်နးတၢ်ဖှီၣ်ဒီး နမၤတပ့ၢ်ဘၣ်ဒီး ပသ့ၣ်ညါလီၤမ့ၢ် အဝဲဒၣ်တခါန့ၣ် နာ်က့ဒ်န့ၣ် လၢအဝဲဒၣ်တခါဖီခိၣ်ဒီး ပပှၤကလုာ်အါဂၤဒီး မုၢ်လၢ်တၢ် မုၢ်လၢ်တၢ်ဒီး အိၣ်ဝဲဒၣ်တဆံးတက့ၢ်လၢ အဝဲဒၣ် BGF နီၤ လၢထံသုးတကပၤသ့ၣ်မ့ၢ်ဂ့ၤနီၤ ကဒုးထီဒါဒုၣ်ဒါဒီး အဝဲဒီးကမျၢၢ်ထံဖိကီၢ်ဖိသ့ၣ်တဖၣ်ဒီးလီၤကီဝဲ ဖးဒိၣ်ပှဲၤညါ လၢကဒုးထီဒါဝဲဒၣ်ဒုၣ်ဒါဒီးကမၤလီၤပှီၢ်ဒုၣ်ဒါ ဒ်သိးဒီးအဝဲဒၣ် ကညီဒီကလုာ်စၢဖှိၣ်ကရၢနီၤ အဝဲဒၣ် လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မ့ၢ်ဂ့ၤနီၤ ဂဲၤသးသုးမုၢ်ဒိၣ်မ့ၢ်ဂ့ၤနီၤ အဝဲသ့ၣ်ဂဲၤဆၢထၢၣ်ဒူဒူနီၤ ခးဝဲဒၣ်ဒုၣ်ဒါကိးနံၤဒဲးဃၣ်ဃၣ် ပတဲသ့န့ၣ်လီၤနီၤ. အဃိန့ၣ် အဝဲသ့ၣ်အီၤဒုးန့ၣ် မ့ၢ်တၢ်ပာ်သးလၢကဂဲၤဆၢထၢၣ်နီၤ ကမၤလီၤပှီၢ်ဒုၣ်ဒါဒီး မ့ၢ်အတၢ်ပာ်သးအိၣ်ဒ်လဲၣ်ဒီး နၤတပၢၢ်ဘၣ်. နာ်က့ဒီးပမုၢ်လၢ်လၢ အဆၢကတီၢ် ကဘၣ်စံးလဲၣ်လၢကဒုးထီဒါဒုၣ်ဒါဒီး ပတယၤတဘၣ်မး ဒိးသန့ၤအသးလၢအဝဲသ့ၣ် မ့မ့ၢ်ဘၣ်ဖုးလၢဒုၣ်ဒါဆီၣ်သနံးအီၤဒီး အဝဲသ့ၣ်ကဒုးထီဒါဝဲဒၣ်ဒုၣ်ဒါနီၤ. မ့မ့ၢ်လၢ အဝဲသ့ၣ် မ့ၢ်တဘၣ်တၢ်ဆီၣ်သနံးနီတခါမးဒီး ဆိကမိၣ်ဒီးတမၤဝဲဘၣ်နီၤ ကအိၣ်ဝဲဒၣ် ဒ်န့ၣ်လီၤမးနီၤ. နာ်က့ယဆိကမိၣ်တၢ်ဆီၣ်သနံးမ့ၢ်အိၣ်သနာ်က့ဒၣ်ကယီၤန့ၣ် တမ့ၢ်လၢကဒုးထီဒါဒုၣ်ဒါဘၣ်, ကဘၣ်ဃုကျဲအသီတပူၤပူၤလၢအဝဲသ့ၣ်ကဘၣ်ဆဲးလဲၤတၢ်ဂ့ၤလီၤ. ဘၣ်မနုၤဃိလဲၣ် ခီဖျိလၢအဝဲသ့ၣ်ဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢလၢ အဝဲဒၣ်တရူးသ့ၣ်တဖၣ်အဂီၢ်မးနီၤ. တကးဒံးဘၣ်န့ၣ် ပဆိကမိၣ်လၢကညီဖီၣ်စုကဝဲၤလၢ အတဲလိာ်သးလၢအဲၣ်ပှၤကလုာ်နာ်က့န့ၣ် ကအိၣ်ဒံးဝဲဒၣ်တဖုခံဖုလၢ အဒီသဒၢစၢၤန့ၢ်ဝဲဒၣ် တရူးနီၤ အဝဲဒၣ်အဟံၣ်အဃီသ့ၣ်တဖၣ်နီၤ. အအိၣ်စ့ၢ်ကီးလီၤဒီး တၢ်တခါဒီး အဃ့ၢ်တပူၤဘၣ်. နာ်က့ဒီးန့ၣ် တယဲၢ်ခါဒီး တအၢၣ်လီၤသးလၢအမၤတၢ်လၢ အမၤသကိးတၢ်လၢတရူးဘၣ်အဃိန့ၣ် မ့ၢ်တၢ်ဂ့ၢ်ကီတခါ. နာ်က့ဒီး ပမုၢ်လၢ်စ့ၢ်ကီးလၢမုၢ်တနံၤဒီး တၢ်ကဟ့ၣ်ခွဲးလၢတၢ်ကဃိထံဝဲဒၣ် အဝဲဒၣ် ဘၣ်ဃးလၢတၢ်ဂ့ၢ် ဘၣ်လၢတရူးတၢ်ဂ့ၢ်သ့ၣ်တဖၣ်မ့ၢ်နီၤ. အဃိန့ၣ် ကဖျါထီၣ်က့ၤဝဲဒၣ် လၢအဆိအချ့အဂီၢ်ဒီးန့ၣ် ကမျၢၢ်သ့ၣ်တဖၣ်ဒီးလီၢ်ကီထံၣ်ဝဲဒၣ်နီၤ တၢ်ကဘၣ်မၤစၢၤမၤပျီက့ၤဝဲဒၣ်တရူးအဟီၣ်ကဝီၤသ့ၣ်တဖၣ်လၢအိၣ်လၢ စ့ၢ်ကီးကိးန့ၣ်လီၤ. ပတဲအီၤဒုးထီဒုးထီထီၣ်တစဲးဖိလံ. သနာ်က့ပကလဲၤကဒါက့ၤလၢတၢ်ကစီၣ်ပူၤတက့ၢ်မ့ၢ်နီၤ. တတဲဘၣ်တၢ်ကစီၣ်ဘၣ်ဒုးဖးယံာ်လံ အဝဲဒၣ် ခီဖျိလၢတချုးဘၣ်နီၤ ဖံးတၢ်မၤတၢ်တစဲးတမှဲၤအဃိန့ၣ် တၢ်လဲၤတၢ်က့ၤအိၣ်အဃိ ကတဲတၢ်ကစီၣ်နာ်က့ တၢ်ဆၢကတီၢ် တအိၣ်စ့ၢ်ကီးဘၣ်အဃိန့ၣ် သနာ်က့အီၤဒုးန့ၣ် ဒ်လဲၣ်ဂ့ၤလၢဂ့ၤအီၤဒုး တနံၤအံၤတၢ်ကစီၣ်အိၣ်တစဲးဖိနီၤ လၢပထံၣ်ဘၣ်ဝဲဒၣ်လၢ BGF လၢကရ့ၣ်နံၤသ့ၣ်တဖၣ်နီၤ ဖီၣ်ထီၣ်တၢ်စုကဝဲၤဒီး က့ၤကွၢ်ဆၢက့ၤဝဲဒုၣ်ဒါတၢ်ဂ့ၢ်တခါအံၤဖီခိၣ်န့ၣ်လီၤ. အဃိန့ၣ် တၢ်ဂ့ၢ်ခိၣ်တီလၢအဝဲဒၣ်တၢ်ကွဲးအီၤန့ၣ်မ့ၢ်နီၤ ကွဲးဝဲဒၣ်ဒ် ဒုးယၤတၢ်ဆီတလဲဖးဒိၣ်လၢကရ့ၣ်နံၤကီၢ် တၢ်ဂ့ၢ်ခိၣ်တီန့ၣ်ကွဲးဝဲဒၣ်ဒ်န့ၣ်မ့ၢ်နီၤ. ဒီးတၢ်ဂ့ၢ်လၢအမိၢ်ပှၢ်လၢအက့ၤကွဲးဝဲဒၣ်န့ၣ်မ့ၢ်ဝဲဒၣ် ကရ့ၣ်နံၤကလုာ်ခဲလၢာ်ပာ်ဖှိၣ်ကမျၢၢ်တၢ်ထူၣ်ဖျဲးသုး ကလလတ KNPLF အံၤ မၤဝဲတၢ်ပတုာ်တၢ်ခးဒီးသုးမီၤစိရိၤအသုးဖဲ 1994 နံၣ်ဒီး အခဲအံၤတၢ်ဒုးက့ၤကဲထီၣ်ဆူၣ်ဆူၣ်ကလဲာ်ဒီး သုးကီၣ်ကးအသုးဖဲ မဲာ်ဆှဲကီၢ်ဆၣ်အဂ့ၢ်ပသ့ၣ်ညါဘၣ်အီၤန့ၣ်လီၤ. တၢ်ဒုးက့ၤကဲထီၣ်လံနီၤ ကဲသးမုၢ်ယတဲအသိးန့ၣ် လၢကရ့ၣ်နံၤတကပၤန့ၣ် ဒီးလၢတၢ်ဂ့ၢ်လၢတၢ်ကတိၤပိာ်ထွဲထီၣ်ခံန့ၣ်မ့ၢ်ဝဲဒၣ် KNPLF သုးရ့ၣ်ခံရ့ၣ်လၢအဘၣ်တၢ်ဆီၣ်သနံးအီၤဒီး ကဲထီၣ်က့ၤသုးခိးကီၢ်ဆၢအသုး BGF အသုးဖဲ 2009 နံၣ် သုးရ့ၣ်ခံဘ့ၣ်အံၤ က့ၤပာ်ဖှိၣ်မၤသကိးက့ၤတၢ်ဒီး မိၢ်တၢ်ကရၢကရိလၢအမ့ၢ် KNPLF ဝံၤ က့ၤဒုးကဒါက့ၤဝဲသုးမီၤစိရိၤအသုးမီၤစိရိၤတဖၣ်အဂ့ၢ်ပသ့ၣ်ညါဘၣ်န့ၣ်လီၤ. အဝဲသ့ၣ်ဒီးတၢ်ထံၣ်ဒီး က့ၤဘျးစဲက့ၤအသးလၢအကရၢမိၢ်ပှၢ်နီၤ အဝဲမိၢ်တၢ်ကရၢကရိလၢမ့ၢ်ဒၣ် KNPLF လံန့ၣ်လီၤ. အဃိန့ၣ်ဒီးတၢ်ကတိၤလၢ တၢ်ကွဲးလၢကွဲးအါထီၣ်န့ၣ်မ့ၢ်ဝဲဒၣ် BGF အသုးရ့ၣ်နီၣ်ဂံၢ် 1014 လၢအအိၣ်ဆီလီၤအသးဖဲ ပၣ်တ့ၢ် မဲာ်ဆှဲကီၢ်ဆၣ် အံၤက့ၤဆီတလဲက့ၤအသးဒ်အပူၤကွံာ် KNLPF 4878 အသိးဒီး BGF အသုးရ့ၣ်နီၣ်ဂံၢ် 1005 လၢအဆီလီၤအသးဖဲ ယွၤသ့ၣ်ဝ့ၤ အံၤစ့ၢ်ကီးက့ၤအိၣ်ကဒါက့ၤဒ်လၢညါအပူၤကွံာ် ဒ် KNLPF 4878 အသိးဝံၤ အဝဲသ့ၣ်ဆီလီၤက့ၤ အနီၣ်တယၢ် အကူအကၤ ဒီးအဖံဘၣ်ခိၣ်အတၢ်မၤနီၣ် ဘဲတစ့းတဖၣ်အဂ့ၢ်ပသ့ၣ်ညါဘၣ်အီၤန့ၣ်လီၤ. အဝဲသ့ၣ်ဒုးဆီတလဲက့ၤဘဲတစ့းလၢာ်လံနီၤ လၢတမ့ၢ်ဝဲဒၣ် BGF လၢၤဘၣ် ယဖးဒုးယနၢ်ပၢၢ်အီၤဒ်န့ၣ် ဒီးစးထီၣ်ဖဲလါယူၤ 14 သီအနံၤန့ၣ် ကလလတ KNLPF အသုးအံၤလဲၤထီၣ်ဒုးဒီးမၤန့ၢ်က့ၤဝဲ သုးကီၣ်ကးအသုးကလၢၤလၢအမ့ၢ် မဲာ်ဆှဲဝ့ၢ် ပၢၤကီၢ်တၢ်လီၢ် ဘံဟးကိ ပယီၤသုးကလၢၤလၢအအိၣ်ဖဲ ကီၢ်ကၠီၣ်တဲၣ်ဒီးကီၢ်ပယီၤကီၢ်ဆၢ BP 14, BP 15, BP 16 လၢအအိၣ်ဖဲ မဲၣ်တနၢၤစခါဒီး တီၤလၣ်စခါတဖၣ်အဂ့ၢ်ပသ့ၣ်ညါဘၣ်အီၤန့ၣ်လီၤ. လၢသုးကီၣ်ကးအသုးတကပၤစ့ၢ်ကီး ဟဲတၢၤလီၤမ့ၣ်ပိၢ် ဒီးကဘီယူၤတဖၣ် ခးလီၤဝဲဒၣ်ကျိဖးဒိၣ်ဆူ ကလလတ KNLPF အသုးဝ့ၤလီၢ်ခိၣ်သ့ၣ်လၢအအိၣ်ဖဲ ဟူစဲးဝ့ၢ် ဒီး KNPLF အစခါဒီးအတြဲၤလၢအအိၣ်ဖဲ ဖၣ်စီဝ့ၢ် ဃိၣ်လိာ်ကျိဝၢ်တကပၤတဖၣ်ဆူၣ်ဆူၣ်ကလဲာ်စ့ၢ်ကီးန့ၣ်လီၤ. ဒီးလၢတနွံညါအတီၢ်ပူၤ တၢ်ဒုးဆူၣ်ဒိၣ်မးဒီးသုးမီၤစိရိၤအသုးတကပၤသူဝဲဒၣ်ကဘီယူၤဒီးတၢၤလီၤဝဲမ့ၣ်ပိၢ်တဖၣ် ခးလီၤကျိဖးဒိၣ်တဖၣ် ဆူၣ်ဆူၣ်ကိၢ်ကိၢ်ဝံၤအလီၢ်ခံ သုးကီၣ်ကးအသုးမၤန့ၢ်ကဒါက့ၤဝဲ BGF 1004 သုးစခါအဂ့ၢ်ပသ့ၣ်ညါဘၣ်အီၤန့ၣ်လီၤ. ဆၢကတီၢ်ခဲအံၤ ဒ်သိးတၢ်ကမၤန့ၢ်ကဒါက့ၤ BGF 1004 သုးစခါဒီး BP 13 စခါအဂီၢ် တၢ်ကျဲးစၢးဝဲသပှၢ်ပှၢ်န့ၣ်လီၤ. လၢမဲာ်ဆှဲကီၢ်ဆၣ်ဒီတဘ့ၣ်အပူၤ စခါလၢသုးကီၣ်ကးပၢဝဲဒီးဆီလီၤအသး အသးနံၣ်န့ၣ် အိၣ်တ့ၢ်ဒၣ်ထဲ BGF 1004 သုးစခါဒီး BP 13 သုးစခါခံဖျၢၣ်န့ၣ်လီၤ. သုးမီၤစိရိၤအသုးလၢဟဲထီၣ်ဒ်သိး ကလဲၤထီၣ်ထူထီၣ်အသုးကျိၤလၢ ဒံမီဆိမုၢ်ထီၣ်တကပၤတဖၣ် မီၤစိရိၤအသုးလၢအအိၣ်ဆီလီၤအသးဖဲ ဖၠူစိၤ, ဘီခလဲဒီးဖၣ်စီတဖၣ် ပာ်ဖှိၣ်ထီၣ်အသးဒ်သိး ကဟဲထီၣ်ထူထီၣ်ဝဲဒၣ်သုးကျိၤဆူမဲာ်ဆှဲဝ့ၢ်တကပၤအဂီၢ် အဝဲသ့ၣ်ကတီၤထီၣ်အသးလံစ့ၢ်ကီးန့ၣ်လီၤ. လၢတၢ်ပၢၢ်ဆၢ အသုးတကပၤစ့ၢ်ကီး KNU, KNLA, KNPP, KA, KNDF တဖၣ် ပာ်ဖှိၣ်ထီၣ်အသးဒီး ကလလတ KNPLFD 4K သိၣ်မှံၤသုး ပာ်ဖှိၣ်ဒီး ဟူးဂဲၤဝဲဒုးယၤဂ့ၢ်ဝီတဖၣ်ဖဲ မဲာ်စဲးကီၢ်ဆၣ်အပူၤအဂ့ၢ် ပသ့ၣ်ညါဘၣ်ဝဲဒၣ်န့ၣ်လီၤ. ကလုာ်ဒူၣ်ဖီၣ်တၢ်စုကဝဲၤကရူၢ်လၢအဘၣ်တၢ်ဆီၣ်သနံးအီၤဒီး ဒုးကဲထီၣ်အီၤလၢသုးခိးကီၢ်ဆၢ BGF အသုးအကျါ BGF 1004 ဒီး BGF 15 သုးရ့ၣ်ခံရ့ၣ် ကဲထီၣ်ဝဲသုးရ့ၣ်ခံရ့ၣ်လၢ အက့ၤပၢၢ်ဆၢဒီး ဒုးကဒါက့ၤသုးမီၤစိရိၤအသုးအဆိကတၢၢ်ခံရ့ၣ်စ့ၢ်ကီးန့ၣ်လီၤ. ကမျၢၢ်ထံဖိကီၢ်ဖိဒီးတၢ်ပၢၢ်ဆၢကရူၢ်တဖၣ်အတၢ်ဆီၣ်ထွဲမၤစၢၤမ့ၢ်ဆူၣ်ထီၣ်အါထီၣ်န့ၣ် ကလလတ KNPLF အသုးဝဲၤလီၢ်ခိၣ်သ့ၣ် ကိၣ်သူၣ်လီၤအသးအလီၢ် မဲာ်စဲးကီၢ်ဆၣ်အံၤ ကဲထီၣ်ကဒါက့ၤကီၢ်ဆၣ်တဘ့ၣ်လၢသုးကီၣ်ကးအသုးမီၤစိရိၤ ပၢဝဲတန့ၢ်လၢၤဘၣ်သ့ဝဲအဂ့ၢ် အတၢ်အိၣ်သးဖျါဝဲဒၣ်ဒ်န့ၣ်န့ၣ်လီၤ. လၢသုးကီၣ်ကးတကပၤစ့ၢ်ကီးဒ်သိး တဘၣ်ပျဲကွံာ်ဝဲ မဲာ်စဲးကီၢ်ဆၣ်ဒီတဘ့ၣ်အဂီၢ် ဒီးဘၣ်တူၢ်ကဒါက့ၤဝဲ BGF အသုးရ့ၣ်ခံရ့ၣ် အတၢ်ဟဲခးကဒါက့ၤအီၤအဃိ ကဟဲက့ၤဒုးကဒါက့ၤတၢ်ပၢၢ်ဆၢအသုးတဖၣ်ဆူၣ်ဆူၣ်ကလဲာ်အဂ့ၢ် တၢ်တယာ်ဝဲဒ်န့ၣ်လီၤ. အခဲအံၤတၢ်သ့ၣ်ညါဝဲဒၣ်လၢသုးကီၣ်ကးတကပၤ မၤအါထီၣ်ဝဲအသုးရ့ၣ်သုးဒ့တဖၣ် ဒီးကတီၤထီၣ်ဝဲဒၣ် မ့ၣ်ပိၢ်ဒီကရူၢ်တဖၣ် ဟီဝံစၤကျိဖးဒိၣ်တဖၣ်ဒီး ကဘီယူၤတဖၣ်လၢကဟဲထီၣ်ဒုးကဒါက့ၤတၢ်လီၢ်အံၤအဂ့ၢ်စ့ၢ်ကီးန့ၣ်လီၤ. PKPF တၢ်ကစီၣ်ဒီးတၢ်ဘိးဘၣ်ရၤလီၤဝဲၤကျိၤ အဝဲတၢ်ခါအံၤန့ၣ် အဝဲသ့ၣ်ထုးထီၣ်ပာ်ဖျါဝဲဒၣ်န့ၣ်မ့ၢ်နီၤ. အဃိန့ၣ် ပမ့ၢ်ဘၣ်ကွၢ်ဒၣ်ဒီး အဝဲဒၣ်လၢန့ၣ် သုးရ့ၣ်ခံရ့ၣ်ဒီး BGF ဒီး စးထီၣ်န့ၣ်လံမ့ၢ်နီၤ. အဃိန့ၣ် ဖဲခဲဒီးပယီၤဒီးသုးဒီး ကဲသိးကွဲးဖျါဝဲသ့နီၤ ကတီၤထီၣ်ကဘီယူၤ အမ့ၣ်ပိၢ်သ့န့ၣ် ကယၢ်ပာ်နီၤ ဒီကရူၢ်ဒီကရူၢ် အဃိန့ၣ် ကဟဲထီၣ် ဟံးက့ၤဝဲဒၣ်တၢ်လီၢ်သ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ် တၢ်ကဒီးမ့ၢ်တၢ်လၢအဂ့ၤဒိၣ်မးနီၤ. တၢ်ပၢၢ်ဆၢတၢ်ဖံးတၢ်မၤခဲအံၤဒ်န့ၣ် ဆူၣ်ဝဲကိၤဝဲဒိၣ်မးနီၤ. အဃိန့ၣ် ကညီဖိသ့ၣ်တဖၣ်လၢအအိၣ်လၢကညီကီၢ်စဲၣ်သ့ၣ်တဖၣ်ဒီး မ့ၢ်တၢ်လၢအရ့ဒိၣ်နီၤ လၢကထံၣ်တၢ်ယံာ်ယံာ် ကကွၢ်တၢ်လၢ ပှၤလၢခံတစူၤအဂီၢ်ဖးယံာ်အဂီၢ်န့ၣ် အဝဲဒၣ်မ့ၢ်တၢ်လၢအရ့ဒိၣ်တခါ သုတမ့ၢ်လၢ ပအိၣ်မူဖဲတစိၤညါအံၤဒီး ပကအီၣ်ဘၣ်လၢတစိၤညါဒီး ပကကဲဒိၣ်လၢတစိၤညါအံၤ ဒီးပကမၤဘျုးပှၤလၢအတဂ့ၤတဝါဘၣ်အဂီၢ်ဒီး တမ့ၢ်တၢ်လၢအဂ့ၤဘၣ်မ့ၢ်နီၤ. အဃိန့ၣ် ကဲသိးဒီး ပပှၤကလုာ်ကထီၣ်ဖီက့ၤအဝဲ အဒိ ကပၢဆှၢက့ၤဝဲဒၣ်အထံအကီၢ်အဂီၢ်န့ၣ် အဝဲဒၣ်ကညီဖိခဲလၢာ်န့ၣ် ကြၢးပာ်သူၣ်ပာ်သး လၢအက့ၤမၤသကိးလၢဒုၣ်ဒါမ့ၢ်ဂ့ၤနီၤ အမၤသကိးတၢ်လၢတၢ်ခူသူၣ်လၢဒုၣ်ဒါမ့ၢ်ဂ့ၤ ဒီးလၢအလီၤပျံၤလီၤပြါ လၢထုးဖးသးသ့ၣ်တဖၣ်မ့ၢ်ဂ့ၤ မ့ၢ်က့ၤပာ်ဖှိၣ်မၤသကိးသးလၢ အဝဲဒၣ်ကဲသိးဒီးကရ့ၣ်နံၤ BGF သ့ၣ်တဖၣ်က့ၤပာ်ဖှိၣ်သးလၢ အမိၢ် လၢအမ့ၢ်ဒၣ်ကရၢမိၢ်ပှၢ်အသိးန့ၣ် ကဂ့ၤဒိၣ်ထဲလဲၣ်လၢပတၢ်ပၢၢ်ဆၢအဂီၢ် အဃိန့ၣ် မ့ၢ်ပတၢ်ဒုးသ့ၣ်ညါလိာ်သး လၢမုၢ်တနံၤညါအံၤန့ၣ်လီၤ. အဃိန့ၣ် ပကတဲဘၣ်စၢၤပှဲၤလီၤ.